ဂီၤနံၤဟါနၤလၢအဂ့ၤ သမူသကိးသ့ၣ်, ပုၢ်ဝဲၢ်နီၢ်ကၠီ မ်သုကအိၣ်မုာ်ဆိးပၢၤ သုကအိၣ်ဆူၣ်အိၣ်ချ့, သုကဘၣ်မုာ်ဘၣ်ခုၣ်, သုကအီၣ်ကုၢ်အီပှဲၤ လၢတနံၤညါအံၤန့ၣ်တက့ၢ်. စံးဘျုးဘၣ် မိၢ်ပၢ်ယူးယီၣ်ပာ်ကဲဘၣ်မိၢ်ပၢ်သရၣ်သမါပုၢ်ဝဲၢ်နီၢ်ကၠီ လၢ ဖုဒ့ကၢ်လံၤ ပှၤခိၣ်ပှၤနၢ်ခဲလၢာ် လၢအဟ့ၣ်ဝဲဒၣ် ခီပညီန့ၣ်ဟ့ၣ်လီၤအသး လၢဆၢလၢကတီၢ်လၢဒိကနၣ်ဝဲဒၣ် ယတၢ်ကစီၣ်လၢကညီစှီကျိာ်သ့ၣ်တဖၣ်န့ၣ်လီၤ. ဒီးယတဲဟီဒုးမ့ၢ်ဒၣ်လၢ ယတတဲဒ်သိးအဝဲပှၤဆှၢလၢပှၤကလုာ်ဘၣ်ဒီး တၢ်ကဲထီၣ်သးလၢကြီဒ်လဲၣ်လဲၣ်ဒီး ယတသ့ၣ်ညါခဲလၢာ်ဘၣ်. နာ်က့န့ၣ် အဝဲယဟံးန့ၢ်ဝဲဒၣ်လၢတၢ်ကစီၣ်သနံးဖးဒိၣ်သ့ၣ်တဖၣ်အပူၤ, ဒီးကွဲးဝဲဒ်လဲၣ် တဲဝဲဒ်လဲၣ်အဃိသတးဒီး အဝဲ ယကတဲပျးသုက့ၤန့ၣ်လီၤ. အဝဲတၢ်ဂ့ၢ်တၢ်ကျိၤဒုးကအိၣ်ဝဲဒၣ် ခံခါသၢခါမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် တၢတခါ, အဝဲ တၢတခါန့ၣ် ယဟံးန့ၢ်ဝဲဒၣ်လၢ ခေတ်သစ် Media ပူၤ, အဝဲ ဘၣ်ဃးဒီးသုးက့တၢတၢ်ကစီၣ်မ့ၢ်နီၤ. သုးက့တၢ နာ်က့အီၤန့ၣ် မ့ၢ်ကွၢ်လၢပယီၤကွဲးဝဲန့ၣ် ကွဲးဒၣ်လၢ အဝဲန့ၣ် မွန်ပြည်နယ် ပူၤ, နာ်က့အီၤန့ၣ် မ့မ့ၢ်လၢတၢ်သူၣ်ထီၣ်ဆီလီၤလၢ ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤအပူၤန့ၣ် မ့ၢ်ဝဲဒၣ် ပကတဲလၢ မ့ၢ်ဝဲဒၣ်ပကတဲလၢအဝဲန့ၣ် ကီၢ်သူလ့ၤဟီၣ်ကဝီၤပူၤသုးက့တၢန့ၣ်လီၤ. အဝဲတဂီၤညါအံၤ ဖဲသုးက့တၢန့ၣ် အဝဲ ဖဲအဝဲကျဲမုၢ်ဒိၣ်လၢအဝဲန့ၣ်ဝ့ၢ်တကိၢ် ဒီးက့ၤဝဲဒၣ်ဆူမီၣ်လမၠဲၣ် ဒီးဟဲထီၣ်ဝဲဒၣ်ဆူ ဖးအါကျဲမုၢ်ခိၣ်ဖဲကဲထိၣ်န့ၣ် အဝဲတဂီၤညါအံၤ သုးက့တၢအပှၤသုးဖိ လၢအမ့ၢ်ဝဲဒၣ် KNLA ဒီး KNU ဒီး PDF, PDF တပာ်ဘၣ်နီၤ, နကကွဲးဒၣ်လၢအဝဲန့ၣ် တောင်ကြီးခန်း အသုးကျိၤ အတၢ်ခွဲးနံၣ် အသုးဒ့ခံမ့ၢ်နီၤ, အသုးကျိၤ အဝဲန့ၣ်အသုးဒ့ခံန့ၣ်ဒီး ခီဖျိလၢပယီၤသုးသ့ၣ်တဖၣ်န့ၣ် ပကတဲလဲၣ် ကဘၣ်လ့ၤထီၣ်လ့ၤလီၤလၢကါကျဲမုၢ်ခိၣ်န့ၣ်အဃိသတးန့ၣ် အဟံးဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. ဒီးတဂီၤညါအံၤ ဖဲလၢအဝဲ 9 နၣ်ရံၣ်ဘျဲၣ်အဆၢကတီၢ်န့ၣ် ဘၣ်သဂၢၢ်လိာ်အသးဒီးအဝဲန့ၣ် KNLA သုးက့တၢအပှၤအဃိသတးန့ၣ်န့ၣ် တၢ်ဒုးကဲထီၣ်ဝဲဒၣ် ခီဖျိလၢဟံးတၢ်ဘံၣ်တၢ်ဘၢန့ၣ်အဃိသတးန့ၣ် တူၢ်လိာ်ဝဲဒၣ်ဒီးတၢ်ဒုးကဲထီၣ်န့ၣ်လီၤ. ဒီးပယီၤန့ၣ်သံဝဲဒၣ်ယဲၢ်ဂၤ ဖဲသုးက့တၢအဟီၣ်ကဝီၤပူၤကဲထိၣ်အပူၤန့ၣ်လီၤ. ဒီးတၢ်ပိာ်ထွဲထီၣ်အခံ လၢတၢ်ကမၤန့ၢ်ဝဲဒၣ်တၢ်စုကဝဲၤ လီၤတံၢ်လီၤဆဲးဒုး တၢ်တသ့ၣ်ညါဒံးအီၤဘၣ်. နထဲတမံၤဟီန့ၣ် တၢ်သ့ၣ်ညါလီၤတံၢ်လၢအသံဝဲဒၣ် ယဲၢ်ဂၤန့ၣ်လီၤ. အဝဲမ့ၢ်ဝဲဒၣ် ဖဲ 19 သီ နီၢ်နီၢ်ခဲအံၤဒုးလၢမဟါတနံၤလံမ့ၢ်နီၤ, 19 သီဒီးအဝဲ ဃိး, 19 သီဒီးအဝဲန့ၣ် 9 လါဘဲ 2023 အနံၤ ခီဖျိလၢတၢ်ဒုးကဲထီၣ်အဃိသတးန့ၣ်န့ၣ် ပယီၤသုးသံဝဲဒၣ်ယဲၢ်ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤတၢတခါ ဒီးခံခါတခါန့ၣ် ယဟံးန့ၢ်စ့ၢ်ကီးလၢအဝဲန့ၣ် ခေတ်သစ် Media ပူၤလီၤ. ဒီးပမ့ၢ်ကွၢ်က့ၤလၢအဝဲန့ၣ် လီလိၤ မြို့နယ် အပူၤ, လီလိၤ မြို့နယ် လၢစကဲတဲသ့ၣ်တဖၣ်န့ၣ် အဝဲ PDF သ့ၣ်တဖၣ်န့ၣ် ဟူးဂဲၤဝဲဒၣ် ဒီးကျဲးစၢးဝဲဒၣ် တဂီၤညါအံၤ ဖဲမဟါတနံၤမ့ၢ်နီၤ 19 သီ 9 လါဘဲ 2023 အနံၤန့ၣ်ဒီး ပယီၤသုးသ့ၣ်တဖၣ် ဟူးဂဲၤဝဲဒၣ် ဒီးဟးထီၣ်ဝဲဒၣ်လၢတၢ်ချၢ ဒ်သိးကထိသုးကျိၤအဂီၢ်န့ၣ် ဟဲဝဲဒၣ်ကါတခိၣ်, ဒီးအဝဲန့ၣ် ပထံၣ်ဘၣ်လၢ PDF သ့ၣ်တဖၣ် ယွဲအီၤဒီးမ့ၣ်ပိၢ်, ခီဖျိမ့ၣ်ပိၢ်န့ၣ် ပိၢ်ထီၣ်ဝဲဒၣ်လွံၢ်ဖျၢၣ်, ဘၣ်ဆၣ်နာ်အံၤန့ၣ် တၢ်ဘၣ်ဒိဘၣ်ထံးဒုးကအိၣ်ဒီဒူၣ်လီၤ. နာ်က့အီၤန့ၣ် ပှၤသ့ၣ်ညါလီၤတံၢ်, ဒီးပှၤဟံးဝဲဒၣ်တၢ်ကစီၣ်န့ၣ် အဝဲဖျါဝဲဒၣ်လၢ သံဝဲဒၣ်လွံၢ်ဂၤ, ဒီးတၢ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ် ခေတ်သစ် Media ပာ်ဖျါထီၣ်ဝဲဒၣ် ဒ်န့ၣ်အသိးန့ၣ်လီၤ. ဒီးတၢ်လၢအဂၤတခါ အဝဲန့ၣ်ဟံးန့ၢ်အီၤလၢ People's Spring အပူၤ, ဒီးလၢ People's Spring အပူၤမဲာ်ညါန့ၣ် တကးဘၣ်န့ၣ် လၢ ခေတ်သစ် Media စ့ၢ်ကီးဒီး ကွဲးလီၤဝဲဒၣ် အဝဲတနံၤညါအံၤ တၢ်မၤသးလီၤလီၤဆီဆီဒိၣ်ဒိၣ်မုၢ်မုၢ် လၢ TNLA အဟီၣ်ကဝီၤပူၤ လီၤဆီဒၣ် မူကိၣ် မူမံ မူဆဲး အဟီၣ်ကဝီၤန့ၣ် အဝဲန့ၣ် TNLA အသုးက့တၢခံ ဒီးယဲၢ် အဟီၣ်ကဝီၤန့ၣ်ဒီး တနံၤညါအံၤ ဖဲမဟါတနံၤမ့ၢ်နီၤ လါထီၣ်ဝဲဒၣ် 19 သီ ဒီး 9 လါဘဲ 2023 အဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်လၢ တၢ်လီၢ်န့ၣ် တနံၤဃီန့ၣ် အဝဲတၢ်ဒုးကဲထီၣ်ဝဲဒၣ် နွံတီၤ နွံတီၤ ဒီးတကးဒံးဘၣ်န့ၣ် လၢဂီၤခီဒီးကဲထီၣ် လၢမုၢ်ဟါလီၤဒီးကဲထီၣ် အဃိသတးန့ၣ် အဝဲ ပထံၣ်ဘၣ်လၢ TNLA သ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်တအိၣ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ထဲတမံၤလၢအဝဲန့ၣ်သုး ပယီၤသုးဃီန့ၣ် ပထံၣ်လၢဒိလီၤဝဲတၢ်ဂီၤပူၤန့ၣ် မၤန့ၢ်ဝဲဒၣ်အကျိန့ၣ်ခွံခိၣ်, ဒီးမ့ၢ်ကျိချံကျိသၣ်န့ၣ် ဒီဖုဒီဂီၢ်န့ၣ်လီၤ. ဒီးအဝဲန့ၣ် ခေတ်သစ် Media ဃီန့ၣ် ဟ့ၣ်ဝဲဒၣ် credit ဆူအဝဲန့ၣ် TNLA ပှၤကတိၤတၢ်ပၢ တၢ်ဘိးဘၣ်ရၤလီၤအဝဲၢ်ဒ့ အပူၤလၢအပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီး တၢ်တခါလၢ ပသ့ၣ်ညါဘၣ်အီၤန့ၣ်လီၤ. အဝဲန့ၣ် ပယီၤသုးန့ၣ် တၢ်မၤနၢၤကျိခွံခိၣ် ဒီးတၢ်ဖိတၢ်လံၤအဂုၤအဂၤသ့ၣ်တဖၣ် အါအါဂီၢ်ဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဖျါ ဒီးတၢ်ဆူမဲာ်ညါတခါ တၢ်လၢယအဲၣ်ဒိးတဲဖျါကီးဟီန့ၣ် အဝဲယထံၣ်ဝဲဒၣ်လၢပှၤကွဲးလီၤဝဲဒၣ် တၢ်ကစီၣ်တခါ ယတိၢ်န့ၢ်အခိၣ်တီတန့ၢ်လၢၤဘၣ်. အဝဲန့ၣ်န့ၣ် တၢ်လၢ KIA န့ၣ် မ့ၢ်ကွၢ်က့ၤလၢ ပတဲကီၢ်ပယီၤ အဝဲန့ၣ် မြောက်ပိုင်းတိုင်း ခီပၤန့ၣ်မ့ၢ်နီၤ, အဝဲန့ၣ် ဖဲလၢပှၤထိဝဲဒၣ် NCA အခါန့ၣ် တထိဝဲဘၣ် ဒီးပယီၤန့ၣ် ထီၣ်ဒုးအီၤဆိဆိလီၤ. ဒီးအသိၣ်အမှံအိၣ်စ့ၢ်ကီး ဒ်သိးအဝဲန့ၣ် MNDAA မ့ၢ်ဂ့ၤ, TNLA မ့ၢ်ဂ့ၤ, ဒီး AA သ့ၣ်တဖၣ်မ့ၢ်ဂ့ၤမ့ၢ်နီၤ. ဘၣ်ဆၣ်နာ်က့န့ၣ် TNLA န့ၣ် ဟူထီၣ်က့ၤလၢခံ, ဒီး AA ဟီဒုးအိၣ်ဘှံးတုၤလၢခဲအံၤ. ဘၣ်ဆၣ်သနာ်က့န့ၣ် တၢ်လၢ KIA န့ၣ် စးထီၣ်ဖဲ ပှၤ ပကတဲလဲၣ်န့ၣ် ပယီၤထီၣ်အံၤတၢ်စိတၢ်ကမီၤတဘျီဃီန့ၣ် အဝဲထုးထီၣ်ဒၣ် statement လၢ ခီပညီန့ၣ် ဆၢထၢၣ်ဃုာ်ဒီးကမျၢၢ် အိၣ်ဃုာ်ဒီးကမျၢၢ် လၢတၢ်သိၣ်တီသးရၤပူၤ တ့ၢ်တ့ၢ်ဖျုဖျုန့ၣ်လီၤ. ဒ်သိးပှၤကမျၢၢ်သ့ၣ်တဖၣ် ကဒိးန့ၢ်တၢ်ခွဲးတၢ်ယာ်အဂီၢ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဖဲမြစ်ကြီးနား နီၢ်ကချ့ၣ်ဝ့ၢ်ခိၣ်မ့ၢ်နီၤ ဒီးမါတလ့ ဖဲပှၤသူၣ်ဘီၣ်သးစၢ်သ့ၣ်တဖၣ် ထီၣ် ခီပညီန့ၣ် ဆန္ဒပြဝဲ ပာ်ဖျါထီၣ်အသးလၢ မ့ၢ်အီၤလဲၣ်တၢ်မၤဝဲန့ၣ် မ့ၢ်တၢ်လၢတဘၣ်ဘၣ်, ဒီးမ့ၢ်တၢ်လၢအတကြၢးဘၣ်အဆၢကတီၢ်န့ၣ် ပထံၣ်ဘၣ်လၢ ပယီၤသုးန့ၣ် အဝဲ ပသုးအယဲၢ် အဝဲခးသံဝဲဒၣ်ထံဖိကီၢ်ဖိဖဲန့ၣ်ခံဂၤ, ဖဲအခးသံဝဲအဆၢကတီၢ်ဝံၤန့ၣ် KIA န့ၣ် တတဲတၢ်နီတမံၤဘၣ်. ဘၣ်ဆၣ်နာ်လၢတဖျးမဲာ်အတီၢ်ပူၤန့ၣ် အဝဲဒၣ် ထုးထီၣ် တထုးထီၣ်ဒ်လံာ်ဘၣ်, လၢတဖျးမဲာ်အတီၢ်ပူၤန့ၣ် ထီၣ်သ့ဝဲဒၣ် ပယီၤအစခါတဖျၢၣ် လၢအကစၢ်ကီၢ်န့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် မ့ၢ်ဝဲဒၣ်ပှၤတဖုလၢဟံးန့ၢ်ဝဲဒၣ် စုချ့တၢ်မၤ လဲအိယိာ်မိၣ်မ့ၢ်နီၤ, အဝဲစုချ့တၢ်မၤ လၢအထီဒါဝဲဒၣ် မ့ၢ်အီၤလဲၣ်အသုး တ့ၢ်တ့ၢ်ဖျုဖျု တုၤလီၤတီၤလီၤန့ၣ်လီၤ. အဝဲန့ၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒ်န့ၣ်တကတီၢ်ဃီစ့ၢ်ကီး ဒီးပှၤလၢအမၤတၢ်ခီန့ၣ် ဒ်သိးအဝဲပကတဲလၢ KNLA စ့ၢ်ကီး မ့ၢ်စ့ၢ်ကီးပှၤတဖုလၢအဆၢထၢၣ်တဃဲန့ၣ်လီၤ. ဘၣ်မနုၤလဲၣ်န့ၣ် ဖဲလၢပထံၣ်ဘၣ်လၢပှၤ ထံဖိကီၢ်ဖိသ့ၣ်တဖၣ် ဆန္ဒပြဆၢကတီၢ် လီၤဆီဒၣ်တၢ်လၢအဝဲန့ၣ် သုးက့သၢဟီၣ်ကဝီၤ, သုးက့တၢဟီၣ်ကဝီၤ, သုးက့ယဲၢ် လၢဖးပီၣ်ဆၢလၢ်ဟီၣ်ကဝီၤ, ဒီးသုးက့နွံ, သုးက့ဃု, သုးက့လွံၢ်သ့ၣ်တဖၣ် ဖဲ ထံဖိကီၢ်ဖိသ့ၣ်တဖၣ် ပာ်ဖျါထီၣ်အသးလၢပယီၤဟံးတၢ်စိတၢ်ကမီၤဝဲအံၤန့ၣ် တမ့ၢ်လၢ တၢ်မ့ၢ်တၢ်တီဘၣ်အဃိသတးန့ၣ် ဖဲလၢပှၤ ထံဖိကီၢ်ဖိသ့ၣ်တဖၣ် ဆန္ဒပြန့ၣ် အဝဲသ့ၣ် KNLA န့ၣ် ဟံးန့ၢ်စ့ၢ်ကီးဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. ဟံးန့ၢ်ဝဲစ့ၢ်ကီးတၢ်ဘံၣ်တၢ်ဘၢဒ်ပစံးတၢ်အသိး ဖဲပှၤလဲၤဆန္ဒပြလၢအဝဲန့ၣ် ပဲကၠိမ့ၢ်နီၤ, ပဲကၠိန့ၣ် ယလဲၤဘၣ်က့ၤ, ဒီးပှၤလဲၤဆန္ဒပြလၢဝီၤလ့ၤန့ၣ် ပတလဲၤဘၣ်န့ၣ် ပှၤလဲၤက့ၤ, ဒီးလၢအဝဲန့ၣ် ပှၤဆန္ဒပြလၢအဝဲန့ၣ် ကမၤမီၢ်ကတၢၢ်တ့ၢ်အကျဲမုၢ်ခိၣ်န့ၣ်န့ၣ် KNLA လဲၤစ့ၢ်ကီး, ဒီးတကတီၢ်ဃီန့ၣ် အဝဲဖဲန့ၣ်အဆၢကတီၢ်န့ၣ် သုးက့ယဲၢ်န့ၣ် ပှၤထီၣ်သ့အနၢ်ဝံၤတဘျီဃီန့ၣ် အဝဲ ဖဲန့ၣ်အဆၢကတီၢ်န့ၣ် ပှၤထီၣ်သ့အနၢ်န့ၣ် January, February နာ်က့န့ၣ် လါမးရှး 27 သီန့ၣ် အဝဲ KNLA လၢသုးက့ယဲၢ်န့ၣ် ထီၣ်ဝဲဒၣ် ပကတဲထီၣ်ဝဲဒၣ် အဝဲန့ၣ် အဝဲစံးမထၣ် အစခါတဘျီဃီလီၤမ့ၢ်နီၤ. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်တၢ်ပနီၣ်လၢ အထီဒါဝဲဒၣ်သုးမီၤစိရိၤတ့ၢ်တ့ၢ်ဖျုးဖျုး လၢဆၢထၢၣ်ဃုာ်ဒီးပှၤကမျၢၢ်လၢခံပူၤဝ့ၢ်ပူၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ကမ့ၢ်ဒၣ်ဝဲလၢပှၤလၢခံပူၤဝ့ၢ်ပူၤအဂီၢ်လီၤ. ဘၣ်ဆၣ်သနာ်က့န့ၣ် ဝဲဒ်သိးပအိၣ်လၢကစၢၢ်ခံကလိကျါလၢကညီကီၢ်ပူၤသ့ၣ်တဖၣ်န့ၣ် ပှၤထီၣ်သ့အနၢ်မ့ၢ်ဂ့ၤ တထီၣ်သ့အနၢ်မ့ၢ်ဂ့ၤန့ၣ် ပဘၣ်ကွၢ်ဆၢၣ်မဲာ်တၢ်တမံၤဃီလီၤ. အဃိသတးန့ၣ် တၢ်ကစီၣ်လၢတဟါညါဒ်ပဒုးသ့ၣ်ညါသုပှဲၤန့ၣ်လီၤ. မတၤစးထီၣ်ဆိတၢ်ဒုးလဲၣ်, ဒီးမတၤဆၢထၢၣ်ဒီးကမျၢၢ်လဲၣ်, ဒီးမတၤမၤသကိးဒီးကမျၢၢ်လဲၣ်န့ၣ် အဝဲန့ၣ်မ့ၢ်စ့ၢ်ကီးတၢ်တခါလၢပအဲၣ်ဒိးဒုးသ့ၣ်ညါဒီးဒုးနၢ်ဟူသုန့ၣ်လီၤ. တၢ်ဘျုး.